ကၠီပှၢ်တဂၤအံၤ တဘျီညါကမၤစံးဘှါလၢသီတမံၤလီၤယၤ, လၢအအိၣ်လၢယကီၢ်ခါန့ၣ်မး, ဟးတူၢ်ငါန့ၣ် စူးက့ဒ်န့ၣ်နီတဘျီလီၤ မုၣ်ကနီၤတဂၤမးတအဲၣ်အီၤဘၣ်, ဟဲထီၣ်တုၤလီၤလၢကီၢ်အမဲရကၤအံၤ, မၤလၢကီၢ်အမဲရကၤန့ၣ် အနံၣ် 10 ဘျဲၣ် မုၣ်ကနီၤတဂၤမးတအဲၣ်အီၤဝဲက့ဒိၣ်နီတဘျီ, ခါအံၤကပျီစံးဘှါလၢသီတကျိၤတမံၤလီၤ ကမၤလၢစဲးပယိၤယရူၤသး ကမၤလၢသူၣ်အီၣ်ဖျးအီၣ်နီၤ, ဝဲဒၣ်မၤသူၣ်အီၣ်ဖျးအီၣ်မး, မုၣ်ကနီၤမ့ၢ်တအဲၣ်အီၤဝဲဒုး ကၠီဝဲ လိၣ်ယွၤနမါလၢၤဘၣ်, မုၢ်ဘှၢ်အံၤ ယသးပှၢ်ယမဲမ့ၢ်ပာ်န့ၣ်ဘၣ်လံ မၤတတ့ တၢ်နီၤ, ကမၤယမါအိၣ်တဂၤလီၤ ကၠီဝဲ, ကၠီလဲၤတဂ့ၤဒီးအခုၣ်ဖိဒၣ် တၢ်လဲၤခွါနီၤ ကမၤလီၤအံၤ ကမၤတပှၢ်တၢၢ်လီၤအံၤ, ဝဲဒၣ်, ယၤန့ၣ် ပယဲၢ်စီၤလံယၤ, ယဖိခံဂၤန့ၣ် ယကိးတကိး, ကၠီပှၢ်ဟဲတူၢ်ငါမး ကၠီပှၢ်တဂၤ, ဟဲတူၢ်ငါလၢကီၢ်အမဲရကၤအံၤ, တနံၤန့ၣ် dollar တပီၢ် ကစူးက့လီၤန့ၣ်, စူးက့မ့ၢ်န့ၢ်လီၤဒီး ကမၢလီၤဖိသၣ်မုၣ်တဂၤသ့ၣ်ညါဘၣ်, မၢလီၤ, မၢလီၤဖိသၣ်မုၣ်ဒီးတၢ်ဟဲတဂၤတၢ်ဘၣ်တ့ၢ်အီၤ ဟဲတဂၤတၢ်ဘၣ်တ့ၢ်, အဝဲအံၤကစူးက့ကမၢလီၤတၢ်ဖိသၣ်မုၣ်လၢသီတဂၤတသ့ၣ်ညါဘၣ်ယဲ, ဟဲတူၢ်ငါလၢကီၢ်အမဲရကၤမး တနံၤတပီၢ်န့ၣ် ဟဲမၤန့ၢ်စါလၢကီၢ်အမဲရကၤ အအံၤ သုအိၣ်လၢယကီၢ်သုမ့ၢ်ထံၣ်ဘၣ်ပှၤဟဲမၤန့ၢ်စါကီၢ်အမဲရကၤန့ၣ် ကွၢ်လံနီၤအံၤ, တဲပှၤဟဲမၤန့ၢ်စါလၢကီၢ်အမဲရကၤအံၤ, ကၠီပှၢ်တဂၤဟဲမၤန့ၢ်စါလၢကီၢ်အမဲရကၤ ဟဲတူၢ်ငါ, တနံၤ dollar တပီၢ်ညါမး ကီၢ်အမဲရကၤအံၤ မၤကဲ, ပှၤ ကၠီပှၢ်သူၣ်လီၤတၢ်ဒိးဒ်လံ, တၢ်ဒိး ထီၣ်လၢသီဒံးလီၤ, ဒ်ဝဲ သ့ၣ်ခိၣ်ဟဲ သ့ၣ်ခိၣ်တဂၤအံၤ ကပှ့ၤအီၣ်တၢ်ဒိးဟဲ ကစံးဖီၣ်သဲးကၠီပှၢ်တၢ်ဒိးဟဲခိးဘၣ်ဒၣ်လံ, ကၠီပှၢ်, နတၢ်ဒိးမ့ၢ်လၢသီဒံး နတၢ်အံၤဒုး လၢသ့ၣ်ခိၣ်ဟဲခိးဘၣ်နၤလံဒီး သ့ၣ်ခိၣ်ကစံးဖီၣ်သဲးသရၣ်, ထံၣ်ဟဲဝံၤလၢက့ဘိၣ်ထံၣ်ဧါ, အထဲအိၣ်န့ၣ်က့ပှဲၤထုးလီၤဒ်ယၤန့ၣ်, က့လဲလဲလီၤ, စံးဖီၣ်သဲးဝဲ, တဲဝဲဒၣ် ပှၤကၠီပှၢ်ဟဲသူၣ်ဒၣ်အံၤ, ခ့ခါပှၤတဲနက့မ့ၢ်အိၣ်န့ၣ် ဖိသၣ်မုၣ်ဘၣ်နကျိးစံအခိၣ်န့ၣ်ဒံး ယိၣ်စ့မ့ၢ်တမံၤမ့ၢ်ဘၣ်နစံန့ၣ်ဒံး, ဟးဃိန့ၣ် ကၠီပှၢ်ကစူးက့လီၤ, ကၠီပှၢ်ကသူၣ်အီၣ်တၢ်ဒိးလီၤကစူးက့လီၤနီၤ ကထီၣ်ပှၤ ကထီၣ်ကးယိၣ်စ့မ့ၢ်မုၣ်ဧါ သ့ၣ်ညါဘၣ် ကၠီပှၢ်ထံၣ်နီၣ်မုၣ်ယိၣ်စ့မ့ၢ်မုၣ်တဂၤလံဧါ, ကၠီပှၢ် မ့ၢ်ထံၣ်နီၣ် ယိၣ်စ့မ့ၢ်မုၣ်န့ၣ် မ့ၢ်ထီၣ်ကးဒ် ဘၣ်ခၣ်ဟးပိာ်နခံလဲၤက့ၤလဲၤလိၤ ဘၣ်ခၣ်ချံကူကၤလဲၤလိၤလံဧါ, ကၠီပှၢ် ကၠီပှၢ်ဝဲ ကၠိစါလဲၤလိၤ, ထံၣ်ဝဲလၢ Facebook န့ၣ်မး, တဂၤ, က့မ့ၢ်အိၣ်န့ၣ် ဖိသၣ်မုၣ်တဂၤညါဘီ မါခံဂၤညါဘီ, နစံန့ၣ်လံဧါ, ယိၣ်စ့မ့ၢ်မုၣ်တဂၤဂ့ၤ မါခံဂၤဂ့ၤ, က့မ့ၢ်အိၣ်န့ၣ် ပှၤကၠီပှၢ်အါကးလံ ကၠီပှၢ်ကစၢ်မၤကစူးက့လဲၤလိၤ စူးက့ကသူၣ်အီၣ်တၢ်ဒိးကစူးက့လဲၤလိၤ, ကၠီပှၢ်ဟဲတူၢ်ငါလၢကီၢ်အမဲရကၤအံၤ, ကၠီပှၢ်ဧၢ, နတူၢ်ငါန့ၢ်က့, န့ၢ်က့ပှဲၤဘၣ်လံလဲၣ် ဘူးဒီးဘူးဒီးလံဧါ, အဝဲကဲနကပှ့ၤဖိသၣ်မုၣ်န့ၣ်, ကၠီပှၢ်, နမၢလီၤဖိသၣ်မုၣ်လၢယိၤကီၢ်မ့ၢ်ကီၢ်ပယီၤလဲၣ် ကၠီပှၢ်, တငဲယၢ်ဝဲတဘ့ၣ် ဝဲတညီဘၣ် ကၠီပှၢ်ယၤက့ၤ ကိုအောင်နဲ့မိန်းမ လိုချင်ပြီ လိုချင်ရနိုင်ပါတယ် ဇွဲလည်းမစောင့်နဲ့ တထီၣ်စီၤဇွဲနီတစဲးဘၣ်, ကၠီပှၢ်န့ၣ် ကၠိစါလဲၤလိၤ, မ့ၢ်အဲၣ်ကၠီပှၢ်တဂၤန့ၣ်တဲနီၤ ကၠီပှၢ်တဂၤခုရၤမး ကၠီပှၢ်တဂၤ မၤတၢ်ဆူၣ်ရၤမး, စးလဲၤခွါ စးလဲၤခွါ စးလဲၤခွါသ့ၣ်ယဲၢ်စီၤလၢထဲနီၣ်မး, ဒိၣ်တၢ်ဂ့ၤ အဲၣ်စးလဲၤခွါ, မၤနလူၤက့ၤမ့ၢ်ဘၣ်တစဲးဖိစးလဲၤခွါန့ၣ်, အဲၣ်အဝဲတကနၣ်လဲၣ်, ပှၤဒ်တဲအဝဲမၤဒ်, အီၣ်စဲးလိၣ်နၤလိၣ်လီၤယလဲၣ်နၤ, စးလဲၤခွါတဂၤဒ်, နတမၤလၢ, နဆိကမိၣ်လီၤကကွၢ်တၢ်မူအါအါယဲန့ၣ် ဝဲမ့ၢ်လဲၣ်န ဝဲဒိၣ်တၢ်ဂ့ၤလီၤ ပှၤသယုၢ်စးဘၣ်လဲၤလိၣ်နကွၢ်ယဲ, ဃိဒၣ်ပဒိၣ်တၢ်လၢ်လီၤ, သုသယုၢ်စးတကဲဘၣ် ယုၢ်စ့မ့ၢ်သမံ ယုၢ်စ့မ့ၢ်သး, ဝဲဒိၣ်တၢ်ဂ့ၤလီၤ ကဲဘၣ်ယုၢ်စ့မ့ၢ်သးနကွၢ်ယဲ, ဝဲဒိၣ်တၢ်ဂ့ၤလီၤ ဘၣ်ကဲ director သ့ၣ် cameraman သ့ၣ်မနုၤ, တဃး စးလဲၤခွါတဂၤအံၤဒ်ယိၣ်ဘၣ်သးဒ်, စးလဲၤခွါမနုၤလၢ ဝ့ၢ်လုံးကျော် ဝ့ၢ်လုံးကျော် မ့ၢ်, သုဒိၣ်တၢ်, သုကဲဘၣ်စးလဲၤခွါ သုဒိၣ်တၢ်ဂ့ၤယဲယဲ, သုဒိၣ်တၢ်မ့ၢ်ဂ့ၤ ကဲသုကဲဘၣ်စးလဲၤခွါဘၣ်မး ပှၤ န့ၢ်အီၤဘၣ်ဝဲဒၣ် ကဲဘၣ်စးလဲၤခွါမိၢ်နီၢ်နၤနၤ စးလဲၤခွါတဂၤ စးလဲၤခွါဖဲလဲၣ်, ဟဲသုစိာ်နၤလီၤ, ဟဲသုစိာ်နၤလၢခွ့လီၤ, ဟဲသုစိာ်အဝဲကဲပှၤဖီၣ်ဝဲယၤဝဲခွ့ယၤဒ်ဝဲတဂၤ, ဟါ, စးလဲၤခွါကွၢ်လၢဘျး, ကွၢ်လၢဘျး စးလဲၤခွါ, ဆံ စဲးလၢအသးဒီး ဝဲဒၣ်ခုသ့လဲၣ်နၤ, တၢ်ဟိန့ၣ် အမါအဲၣ်အီၤဒိၣ်လဲၣ်, အခုယဲအံၤဒုး, နကွၢ်လၢ အသးဒုးဂ့ၤတံၢ်, တၢ်ချၢအီၤဒုးကဲ လူၤစိခိၣ်, မ့ၢ်ဧါ, အီၤဒ်ပှၤသးဂ့ၤမးဝဲ, မ့ၢ်ဧါ, လဲၤကွၢ်စၢ်လၢတဘျီဒီး, နဲနကဲတယီၢ်စီၤဒီး နဘၣ်ပျးနမဲာ်ဝဲနၤ, ဝံၤလီၤကဲအီၤ, မၤလၢထံလီၤ မၤလၢထံဘျါလီၤ, ကွၢ်လီၤဘျါလီၤယနၤ, ကၠီဟ့